ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ တမ့ၢ်တၢ်ကစီၣ်ဘၣ်, မ့ၢ်ဝဲဒၣ်ဒီပုၢ်ဒီဝဲၢ်အတၢ်ဃုထံၣ်လိာ်သးအဂ့ၢ်အကျိၤတခါ လၢအဝဲဒၣ်ပာ်ဖျါထီၣ်ဝဲဒၣ်လၢယအိၣ် ဒီးဆၢမုၢ်လၢ်ဝဲဒၣ်လၢဘၣ်တဘၣ် အဝဲအကၠီလၢဃုထံၣ်က့ၤဝဲဒၣ်န့ၣ်ဒီး အတၢ်ကကွၢ်ဘၣ်ဖုးယတၢ်ကစီၣ်သ့ၣ်သ့ၣ်န့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤန့ၣ်ဒီး ကဲထီၣ်ဝဲဒၣ်အသးလၢဒီပုၢ်ဝဲၢ်မုၣ်တဂၤ အဝဲဒၣ် tag ယၤ message တဲဝဲဒၣ်လၢသးလူၤဃုထံၣ်က့ၤသးကၠီခံဂၤအဂ့ၢ်အကျိၤန့ၣ်လီၤ. ယတဲအီၤလၢမ့မ့ၢ်ကန့ၣ်န့ၣ်ဒီး အဝဲနကွဲးလီၤန့ၢ်ယၤလၢကၠးခိပူၤန့ၣ် ဒ်သိးလၢယကဖးဖျါထီၣ်န့ၢ်နၤန့ၣ်လီၤ. ခဲခါအံၤန့ၣ်ဒုး ဒ့မုၣ်တဂၤဝဲအိၣ်လၢအမဲရကၤကီၢ် အိၣ်လၢကီၢ်ချၢ ကဲ အဝဲကွဲးဝဲဒၣ်ကကါအံၤ တထီလၢကဲဆီဘၣ် တဲဝဲဒၣ်သရၣ်ဧၢ, ယမံၤလၢရ့လိာ်ဖီ, ယအိၣ်ဖျဲၣ်ထီၣ်လၢပဲကြု, ယလိၣ်ဘၣ်သရၣ်လၢကမၤစၢၤယၤ လၢကဃုက့ၤကၠီလၢလီၤမၢ်ခံဂၤ, ကၠီအဒိၣ်ကတၢၢ်တဂၤ အမံၤလၢမီၤကၤထူ, မီၤကၤထူ, ဝံၤဘျီန့ၣ် တဲဝဲဒၣ်ခံဂၤတဂၤ အမံၤလၢဖိလ့လ့န့ၣ်လီၤ. အကၠီခံဂၤနီၤ မီၤကၤထူတဂၤ, ဖိလ့လ့တဂၤ, ဝံၤဘျီန့ၣ် ကွဲးဝဲဒၣ် ယဒီပုၢ်ဝဲၢ်အိၣ်ဃုဂၤ, အမံၤမီၤကၤထူတဂၤ, ဖိလ့လ့တဂၤ, လၢမီၤကၠံတဂၤ, လၤလၤတဂၤ, ဝံၤဘျီန့ၣ်ဒီး အနီၢ်ကစၢ်နီၤ ပှၤလၢအကွဲးန့ၢ်ယၤလံၤတဂၤ အမံၤလၢ အအိၣ်လၢအသဝီလၢညါဟါန့ၣ် ပှၤကိးဝဲဒၣ်လၢကရၤနံ, ဝံၤဘျီန့ၣ်ဒီး အပုၢ်သဒါတဂၤ အမံၤလၢထိၣ်ဖိ, ဝံၤဘျီန့ၣ် တဲဝဲဒၣ် အပၢ်မံၤန့ၣ် လၢလူၢ်ကူၤ, အမိၢ်မံၤ ပလၢၤတၢၤ ပှၤကိးလၢနီၢ်ဖံဟဲမိၢ်, ပအိၣ်သဝီမံၤပဲကြု, ဘၣ်ဆၣ်ပအိၣ်တၢ်လီၢ်န့ၣ် ဘူးဒီးထံဖိမဲာ်ဘီ ဒီးတၢ်ကြဲၢ်စ့ၢ်ကီးလီၤ. လၢယကၠီမီၤကၤထူန့ၣ် ခဲအံၤ အအိၣ်လၢကၣ်ကနဘူရံ အဝဲ မီၤကၤထူ နမ့ၢ်ကွၢ်ဘၣ်ယတၢ်ကစီၣ်တခါအံၤ နဒ့မုၣ် လၢအအိၣ်လၢသဝီလၢညါ ပှၤကိးလၢကရၤနံ, ခါခါအံၤခီန့ၣ်ဒီး အဝဲကိးလီၤမံၤလၢရ့လိာ်ဖီ, အဝဲလူၤဃုက့ၤနၤ, မီၤကၤထူ မ့တမ့ၢ်ဘၣ်ဃီ ပှၤလၢ အဝဲဒၣ်မ့ၢ်ကွၢ်ဘၣ်ယ video တခါအံၤ မ့ၢ်သ့ၣ်ညါဘၣ်ဖုးမီၤကၤထူ ဝံသးစူၤ ဒုးသ့ၣ်ညါဘၣ်အီၤ လၢအဒ့မုၣ်ကရၤနံ ပကိးလၢရ့လိာ်ဖီ လူၤဃုစးကဒါက့ၤအီၤန့ၣ်လီၤ. အဝဲအိၣ်လၢကၣ်ကနဘူရံ, ဒီးယကၠီဖိလ့လ့န့ၣ် အိၣ်လၢ 48, 48 ဒီး အိၣ်ဘူးဒီးယတၢ်လီၢ်တစဲးဖိ, အိၣ်ဝဲဒၣ်လၢမ့ၢ်အီၤသဝီ, အဃိသတးဒီးန့ၣ် ပှၤလၢအဖိလ့လ့ နမ့ၢ်ကွၢ်ဘၣ်ဖုးယတၢ်ကစီၣ်သ့ၣ်သ့ၣ် နဒ့မုၣ်ကရၤနံ ပကိးလၢရ့လိာ်ဖီ အဝဲလူၤဃုစးက့ၤနၤစ့ၢ်ကီးန့ၣ်လီၤ. 48 ဒုးအိၣ်ဖဲ အဝဲဒၣ်ဖိဖြၣ် တၢ်အကီၢ်ရ့ၣ်ပူၤအံၤန့ၣ်လီၤ. တယံာ်တဘူးဒီးယၤလၢကဲဆီဘၣ် အဃိသတးဒီးန့ၣ်ဒီး နမ့ၢ်ကွၢ်ဘၣ် ယတၢ်ကစီၣ်တခါအံၤန့ၣ် နဒ့မုၣ်လူၤဃုစးကဒါက့ၤနၤ, ဝံၤဘျီန့ၣ် တဲဝဲဒၣ်သရၣ်မ့ၢ်တဲလီၤတၢ်ကစီၣ်ခါ အဝဲသ့ၣ်မ့ၢ်ဟဲကနၣ်ဘၣ်န့ၣ် ဝံသးစူၤ ဟဲဆဲးကျိးဘၣ်အဒ့မုၣ်ကရၤနံ ဖဲ phone နီၣ်ဂံၢ်န့ၣ် အမဲရကၤ phone နီၣ်ဂံၢ်နီၤ အဝဲဟ့ၣ်လီၤဝဲဒၣ် 651 651 233 914, ယကဖးထီၣ်တဘျီဒီး 651 233 934, အဝဲအံၤန့ၣ်ဒုး မၤနီၣ်မၤဃါဃာ် ဝံၤဘျီန့ၣ်ဒီး နမ့ၢ်ကွၢ်ဘၣ်ယတၢ်ဂီၤမူ နဆဲးကျိးကဒါက့ၤအီၤတက့ၢ်. မ့မ့ၢ်လၢအ Facebook ဃီန့ၣ်ဒီး Ray Love Two, R A Y ဝံၤဘျီန့ၣ်ဒီး အကဆူးလီၤဟိ L O V E အကဆူးလီၤဟိ H T O O Two, Ray Love Two, အဝဲန့ၣ်မ့ၢ်ဝဲဒၣ် ရ့လိာ်ဖီ ပကိးဝဲဒၣ်လၢကရၤနံ အ Facebook အမံၤန့ၣ်လီၤ. ကဲ, အဃိသတးဒီးန့ၣ်ဒီး တၢ်လၢတၢ်လူၤဃုက့ၤထူဃုက့ၤထံးကကါအံၤန့ၣ်ဒီး လၢညါဒီး ယပာ်ဖျါထီၣ်ဘၣ်တဘျီခံဘျီက့ၤ အထံၣ်လီၤက့ၤသးဒီးအိၣ်က့ၤ, အတထံၣ်လီၤက့ၤအသးဘၣ်ဒီးအိၣ်က့ၤ, အဃိသတးဒီးန့ၣ်ဒီး အဝဲအံၤ ယဆိကမိၣ်သးလၢအဝဲဒၣ်ရ့လိာ်ဖီ ပကိးဝဲဒၣ်လၢကရၤနံန့ၣ်ဒီး အဝဲဒၣ်ကသ့ၣ်နီၣ်ဘၣ်အကၠီ ခံဂၤအံၤတၢ်ဃီ ဘၣ်မနုၤအဃိသတးလဲၣ် အဝဲတဲပၠးယၤန့ၣ် လၢအပူၤကွံာ် 2010 အလဲၣ်, 2010 ဘျဲၣ်, ဖဲန့ၣ်အခါန့ၣ် အဝဲဒၣ် ဆဲးကျိးလိာ်သးန့ၣ်မ့ၢ် ဘၣ်ဆၣ်နာ်က့ဒီးန့ၣ်ဒီး တုၤမ့ၢ်လၢ ပကတဲတ့ၢ်မးလၢ phone ပကိးလၢ cell phone ခဲခါအံၤ ဝဲပၢၢ်ထီၣ် ယိၤကီၢ် มือถือ မ့ၢ်နီၤ, มือถือ အခ့ပၢၢ်ထီၣ်ဘျီန့ၣ်ဒီး လူၤဆဲးကျိးလီၤက့ၤသး တသ့လၢၤဘၣ်န့ၣ်လီၤ. အဃိသတးဒီးန့ၣ် မ့ၢ် အကၠီမီၤကၤထူ အကၠီဖိလ့လ့န့ၣ် မ့ၢ်အတၢ်လဲၤအိၣ်က့ၤစ့ၢ်ဖဲလဲၣ်, အိၣ်လၢ กาญจนบุรี ဒံးဧါ, အိၣ်လၢ စံးစံးပဲး ဒံးဧါ တဲတဘၣ်ဘၣ်. အဃိသတးဒီးန့ၣ် နမ့ၢ်ထံၣ်ဘၣ်တၢ်ကစီၣ်တခါအံၤ မ့တမ့ၢ်ဘၣ်ဃီပှၤလၢမ့ၢ်သ့ၣ်ညါမီၤကၤထူမ့ၢ်ဂ့ၤ, မ့ၢ်သ့ၣ်ညါဖိလ့လ့မ့ၢ်ဂ့ၤ, သုမ့ၢ်ကွၢ်ဘၣ်အံၤတၢ်ကစီၣ်န့ၣ်ဒီး တဲကျၢၤဘၣ်အီၤ လၢအဒ့မုၣ် Facebook မံၤလၢ Ray Love Two လူၤဆဲးကျိးအသူဝဲန့ၣ်လီၤ. ဒီးအဝဲတဲပၠးယၤအဂ့ၢ်ကျိၤဒီး ယကနၣ်ဒီး တၢ်လၢလဲၤပူၤကွံာ်သ့ၣ်တဖၣ် အဝဲဒၣ်ဒ့မုၣ် ရ့လိာ်ဖီအံၤန့ၣ် တဲပၠးယၤအဂ့ၢ်ကျိၤ လၢပူၤကွံာ်ဒီး ယကနၣ်ဒီး ယသးဘၣ်ဒိဖးဒိၣ်ညါ အဝဲဒၣ် ပတတဲညီလၢၤဘၣ်တၢ်တခါန့ၣ် ကဲဝဲဒၣ် ပှၤဖိၣ်ဃဲအတၢ်လဲၤခီဖျိလၢဘၣ်တၢ်ဆီၣ်တံၢ်မၤနၢၤအီၤန့ၣ်လီၤ. ကဲ, အဃိသတးဒီးန့ၣ်ဒီး အဝဲအံၤ ပှၤလၢအမ့ၢ်ထံၣ်ဘၣ်တၢ်ကစီၣ်တခါဒီး ဝံသးစူၤ ဆဲးစၢၤတစဲးဖိ ဘၣ်တဘၣ်ဒီး အဝဲမီၤကၤထူ ဒီးဖိလ့လ့ ကထံၣ်လီၤဘၣ် အဝဲဒၣ်တၢ်ကစီၣ်တခါအံၤ ဒီးကလူၤဆဲးကျိးကဒါက့ၤ ဒီးအဒ့မုၣ် ပကိးလၢကရၤနံၤ ဒီးအမံၤလၢအဂၤတဖျၢၣ်န့ၣ်ဒီးကိးလၢ ရ့လိာ်ဖီတက့ၢ်. ကဲ, ပာ်ဖျါဒုးသ့ၣ်ညါ တံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.